လၢအဂ့ၤ နံၤလၢအဂ့ၤနီၤ, တဟါညါပကလဲၤအီၣ်မ့ၤ တံၤစၢ်စၢ် လဲၤဖီဆီညၣ်, ပှၤပလဲၤအီၣ်မ့ၤပဲာ်နီၤ, တံၤကိးတံၤတၢ်ကိးဆဲယုၢ်နီၤ. OK, ခဲအံၤဒီးပဒိးထီၣ်ထံချီလံနီၤ. ဖီဆီတဘ့ၣ်ဟ့, တၢ်လီၤတဂ့ၤန့ၣ်မ့ၢ် တွၢ်ခါ ဆီမ့ၢ်ဘၣ်သ့ၣ်နတၢ်န့ၣ် မံသုအါတလၢအါတၢ်, နပာ်လီၤယၤန့ၣ်သ့ၣ်ဝံၤလၢဘၣ်နီတမံၤဘၣ်. အိၣ်သယံလီၢ်လံၤဒီး အိၣ်သယံသီမးတမ့ၢ်ဒီး, ဖီဒီးအီၣ်, ဖီဒီးအီၣ်အမါတသူတုၤလၢအဖိအိၣ်သၢဂၤလံဒီး, နမၤပာ်ထီၣ်မံထံချီယဲမး နချီတဘၣ်အီၤဒ်မ့ၢ်အိၣ်လဲၣ်. ကဲ, ကဲ, ကွၢ်လိန့ၣ်နီၤ, ဖီဒီးအီၣ်အဖိတုၤလၢပှၤဖိအိၣ်သၢဂၤလံ, နကစးထီၣ်ပှဲၤဂၤလဲၣ်. ပကစးထီၣ်နီၤ, နကွၢ်လိဘၣ်ယၤ ခဲနစးထီၣ်လီၤဒ်ယၤ, OK နီၤ အံၤနီၤ, ဖီအီၣ်တသူမးတနံၤညါ. สวัสดีครับ ဘၣ်မၤလၢယကဲမးနီၤ, အကဲဝဲဒၣ်ခဲခါအံၤန့ၣ်မးနီၤ, ယဖိဒိၣ်ကၢ်လံၤဒ်မး ယသမူသကိးနဟဲဟးလၢယအိၣ်တနံၤညါန့ၣ် ပကဖီအီၣ်တၢ်အီၣ်နီတမံၤမးနီၤ, တၢ်အီၣ်တမံၤန့ၣ် ပကဒိးနဲၣ်ဖျါဖဲ ယကၠီစီဘံၣ်အမနုၤလဲၣ် အ YouTube အံၤမးနီၤ, အကဲဝဲဒၣ်ယတံၤမးနီၤ, ယကိးပကစၢ်မံၤလၢ YouTube တပှၤ ယကိးတဘၣ် ပကိးလၢတံၤဒါလီၤဒ်ယၤ, ဖဲ YouTube ဝံၤန့ၣ်နီၤ ပကဒိလၢပအီၣ်သကိးတၢ်တခါမးနီၤ, တချုးပဒိပအီၣ်သကိးတၢ်န့ၣ် ခဲခါန့ၣ် မတၤတဂၤပာ်လဲၣ်န့ၣ် ကမဲာ်ဆဲးန့ၣ်ဆိဒွံကဲနီၤ, ပာ်လၢယဖိဒိၣ်ခွါအံၤ ယဖိဒိၣ်ခွါ, ယဖိဒိၣ်ခွါ ယဖိဒိၣ်မုၣ်လဲၣ်န့ၣ် အကဲဝဲဒၣ်တၢ်တစဲးအံၤန့ၣ်မးနီၤ, ပထံၣ်လိာ်သးဝဲယဲအံၤမးနီၤ, ကဲဒၣ်ယက့ၤလီၤအိၣ်လၢသဝီယဲမးနီၤ, လၢယဟးက့ၤလီၤလီၤ အသုဘၣ်သးထံၣ်ယၤဟဲဟးလၢကၠိမးနီၤ, ယဖိဒိၣ်မးနီၤ, တကးဒံးဘၣ်နီၤ, အပာ်ဝဲလၢအပၢ်နီၤ, အပၢ်ဝံၤလီၤန့ၣ် ပာ်လၢပှၤတမှံၤလၢအမံၤဟူသၣ်ဖျါမံၤဖးဒိၣ်ကံတဂၤဟဲလီၤလၢကဲဝဲ, ပာ်နအဲကလုာ် ပာ်နအဲကလုာ်, အမံၤဖးဒိၣ်ကံနီၤ, အဝဲကဲဒၣ်အမံၤဒိၣ်လၢအထူခွဲထူမး ဟ့ၣ်မ့ၢ်ဝဲလဲၣ်, အမံၤဒိၣ်လၢ အမံၤဒိၣ်လၢအမၤတၢ်ခံလၢယဲ ပှၤသ့ၣ်ညါအိၣ်ယဲ အမံၤဒိၣ်အီၤဒ်န့ၣ်မးနီၤ, ပတဲစ့ၢ်ကီးသ့ၣ်လီၤ, အခဲခါအံၤန့ၣ် အကဲဝဲဒၣ်လၢ အသ့ၣ်ညါလိာ်သးလၢအဝဲ, အဲကလုာ်, သ့ၣ်ညါလိာ်သးလၢ ကၠီဘံၣ် ကၠီဘံၣ်နီၤ, ကၠီဘံၣ်နီၤ, လီၤဒ်န့ၣ် အဝဲဟဲထီၣ်တုၤလၢမဲာ်သဝီလီၤန့ၣ် ကၠီဘံၣ်အီၤဟဲလီၤယဲန့ၣ် ယဲယအိၣ်ဖဲမဲာ်သဝီတၢ်ခၢၣ်သးယဲန့ၣ်မးနီၤ, ခဲခါအံၤန့ၣ် ပကဖီ, ခဲခါအံၤန့ၣ်မးနီၤ ပကဖီဒီးအီၣ် ပှၤတမှံၤတဂၤ ဆီညၣ်မးနီၤ, ဆီလၢဟံၣ်, ပကဖီကကလဲၣ် သုဘၣ်ကီနီၤ, ဆီတကံလိဘျဲၣ်နီၤ, ဆီန့ၣ်မးနီၤ, အသုဟဲလၢကၠိန့ၣ် ဆီန့ၣ်ကဆီဒ်မးလၢ သုဘၣ်ဟဲဆီဆီ ဆီတကံလိဘျဲၣ်ညါနီၤ, အီၣ်မ့ၢ်လၢာ်နီၤ ဆီတကံလိဘျဲၣ်န့ၣ်. မ့ၢ်ဒ်န့ၣ် ပမဲာ်ဆဲးလီၤပှၤကညီဝံၤလံနီၤ, ပကဖီစးထီၣ်, ပကဖီအီၣ်တၢ်လီၤမးနီၤ, ပကဒိလီၤလၢပဖီအီၣ်တၢ်တုၤလၢဟံၣ်လီၤပအီၣ်တၢ်, ဆီတဘ့ၣ်န့ၣ် ပကလူအီၣ်ကလဲၣ် သုဘၣ်ကွၢ်နီၤ, မ့ၢ်ကျဲဒၣ်အီၣ်ဟုဘၢကးလီၤမးန့ၣ်, let's go, ကဲ အံၤနီၤနီၤ ပတဲလၢလၢဆီ, ပတဲလၢပသးအုးလၢဆီတယၢအီၤလီၤလၢတရဲၣ်အံၤ, အကယါဘၣ်လၢဆီဒံၣ်ဒီးနကွၢ်ဒ်အံၤ, ပမၤတကွဲးန့ၢ်ခံကွဲးမးနီၤ, အံၤထံချီတခါအံၤန့ၣ် ပက ကၠီမဒု, ပကထဲးဆီဆူၣ်အဂီၢ်န့ၣ် တချုးပထဲးဆီဆူၣ်ဘၣ်န့ၣ် ပမၤအီၣ်ဆီဒံၣ်မးနီၤ, ပှၤခိၣ်နူာ်ဂ့ၤအါတဂ့ၤ နကွၢ်မးအံၤနီၤ, တကွဲးန့ၢ်ခံကွဲးဒံးဧါ, မ့ၢ်လၢတၢ်အီၣ်တကပၤန့ၣ် အဲၣ်ကလုၢ်ခိၣ်နူာ်ဂ့ၤကတၢၢ်လီၤနီၤ, ကဲနတဲဒၣ်တဖျၢၣ်ခံဖျၢၣ်အံၤဒီး ကလုၢ်ပှၤသ့ၣ်ညါန့ၣ်ဘၣ် နမ့ၢ်စဲးလီၤနသးတကဲဝဲ, ဟဲထီၣ်တုၤလၢမဲာ်သဝီလံ, နကဲပှၤကညီဆူလဲၣ်, ယကဲပှၤကညီလၢ ကီၢ်ကညီပၤလီၤ, ကၢ်ဂ့ၤမး ယသးလၢနကတဲလၢနကဲပှၤကညီလၢပှၤထိၣ်ဖိဧါဒီး, တဲကြီယဲနဒုးအီၤ, ယဲဝဲကပျံၤနီၤ ကွဲးဖျၢၣ်လဲၣ်န့ၣ်, ကွဲးဖျၢၣ်လဲၣ်နဆီဒံၣ်, ဃိးဖျၢၣ်န့ၣ် ပှၤကညီပှဲၤလီၤ, ဃုဂၤ, မတၤကအီၣ်ခံလၢာ်လီၤ, နၤလၢယၤနီၤမ့ၢ်, လီၤဘၣ်တဲဘၣ်လၢခီၣ်ထံးယၤ တၢ်တအိၣ်, hello, ကဲ, နဟဲလီၤဖးယံၤယၤ, နလီၤဘှံးယၤနဟဲ, မ့ၢ် တၢ်စူၤဘၣ်နၤယၤ, တၢ်စူၤဘၣ်နၤယၤ တဲမ့ၢ်ဒိၣ်သု, နအမုၣ်အခွါ နနံၤထီၣ်ကိးနံၤလဲၣ်နဒၣ်ဝဲန့ၣ်, OK OK တဟါညါပကအီၣ်သကိးတၢ်နီၤ, အဝဲအံၤန့ၣ် ပှၤသမူဟဲ ပှၤသမူဖီလီၤနီၤ, ဟံၣ်ကစၢ်ဒုးတဖီဘၣ် တဲသတီဒီးစးထီၣ်ဒိၣ်ထီၣ်န့ၣ်, အဝဲ မိၢ်ပၢ်မးတဖီဒီးအီၣ်ဘၣ်တၢ်နီတဘျီဘၣ်ဒုး သမူသကိးဒုးဘၣ်ဆိကမိၣ်တဂ့ၤဒံးဝံၤလီၤ, တၢ်ကဖီတသ့ဘၣ်ဒီး ကဖီမ့ၢ်သ့ဒ်ယတဲယၤန့ၣ်ယဝဲလဲၣ်နီၤ, OK OK ကွၢ်တၢ်ဖိသ့ၣ်ဧၢ အကဲဝဲဒၣ် မ့မ့ၢ်လၢယကစၢ် YouTube အီၤဒီး ယကိးဖျါမးမးမးနီၤ, အဝဲအံၤတမ့ၢ်ယကစၢ် YouTube အီၤဒီး ယဘၣ်ဒိးဖျါစ့ၢ်ကီးယန့ၣ် ကဲဒီးပှၤကသ့ၣ်ညါယၤန့ၣ်မးနီၤ, ကီးနီၤအံၤ, ဒီးဆွ့ဒီးမံၤဝဲဒိၣ်ဖိခွါတဘၣ်ဒီလိာ်သးယၤ, ဒ့မုၣ်ဖိတဂၤအံၤ ပှၤရှဲလီၤအဲၣ်သးဂ့ၤဒီးလဲၣ်, OK လၢန့ၣ်အဲၣ်ကလုၢ်ယၤလံနီၤ, ဆဲးထီၣ်အိၣ်ခိးအီၣ်ဆံးဆံးတစးလီၤဝဲ, လၢတရဲၣ်လၢဖိသၣ်ကျါယဲ, လီၤဘဲဖးဒိၣ်ဧါ, နဆီဒံၣ်မံၤ နသုဘၣ်အီၣ်ခံ ဟါ နတဲမနုၤလဲၣ်, နသုခံဂၤဘၣ်အီၣ်အခံထီၣ်ဂၤက့ဂၤက့နီၤ နသုခံဂၤန့ၣ်, OK ပှၤကွၢ်တၢ်ဖိသ့ၣ်နီၤ, အံၤပဖှဲးနီၤ, ပဖှဲးအံၤတဟါညါအံၤန့ၣ် နသုကထံၣ်ဝဲဒၣ်လၢ ပကတဲပျးလီၤတၢ်ဃံလၤဂ့ၢ်ကျိၤသ့ၣ်မနုၤ ပကအီၣ်ပျးလၢမ့ၤဝံၣ်ဝံၣ်မးနီၤ, နသုခံဂၤသ့ၣ်ညါလိာ်သးကလဲၣ် နသုခံဂၤ, သ့ၣ်ညါလိာ်သးဘၣ်ယၤလၢ နက့ၤဒိနထါ, အီ က့ၤဒိထါဝဲ, ယဆိကမိၣ်ဒၣ်လၢနသုသ့ၣ်ညါလိာ်သးလၢဆ့ၣ်နီၤဝဲလီၤ, သ့ၣ်ညါ ဖဲမ့ၢ်နသုမၢလီၤမနုၤလဲၣ် ဖဲသ့ၣ် နသုကိးမနုၤလဲၣ်, နသုကိးတၢ်ဆၢထံမနုၤလဲၣ် မ့ၢ်နသုဒဲး, လၢဝဲသ့ၣ် စပံးသ့ၣ်နီၤ, ပှၤဘၣ်ဆၢ, မ့ၢ်ဟဲဟးလၢကအိၣ်ဒီး ယတဲတီတီလီၤနီၤ, တၢ်ဆၢထံဒုးအီၣ်ဘၣ် မ့ၢ်ဘၣ်ဆၢလၢတၢ်မူၤတၢ်ဘှီးလၢဝဲတအီၣ်ဘၣ်ဘၣ် ဘၣ်မနုၤလဲၣ်န့ၣ်, မ့ၢ်သးထီၣ်ယၤသ့ၣ်ဝံၤလီၤ ဘၣ်မနုၤလဲၣ်ယၤန့ၣ် ယတအီလီၤ ယထံၣ်တအီဝဲညါယွၤ ယမ့ၢ်လၢပှၤအိၣ်ဒီးယတအီယွၤန့ၣ်မး, အဲၣ်ဒိးမူစပ့ၤ ယလဲၤလၢအဲၣ်ဒိးဟံၣ်သ့ၣ်ယတအီဝဲမး ဘၣ်ဆၢလၢတၢ်မူၤတၢ်ဘှီးန့ၣ် ဟဲလၢဟံၣ်သ့ၣ်တအီဘၣ်ဝဲ, အန့ၣ်မးတကးအီၤနီၤ ဖဲဟဲဟးမးတကးအီၤ ယမ့ၢ်က့ၤစုမးနီၤ ယတမၤဃုာ်ဘၣ်တၢ်မူၤတၢ်ဘှီး, ဘၣ်မနုၤလၢပှၤ ယလဲၤပှၤက့ၤစုသ့ၣ်မနုၤ ယတအီဒီးတၢ်မူၤတၢ်ဘှီး, ပှၤဟဲလၢယအိၣ်ဒီးပှၤအီဘၣ်ဝဲ, အဝဲန့ၣ်မ့ၢ်သးထီၣ်ယၤတဂၤဒ် ပှၤလၢအီတၢ်ဝံၣ်စုဒ ု ပှၤအီတသူဝံၣ် ပှၤအီတၢ်ဆၢထံဝံၣ်ဒီဒူၣ်ဒီး, အိၣ်တကံကစၢ်သ့ၣ် နဘၣ်ငါလဲၤက့ၤဒီး, ကသူဖိဒီဒူၣ်ဘၣ်သ့ၣ်ညါ, ဝဲဒ်န့ၣ် ထမင်းစားကောလံ, ဆိကမိၣ်ဒီး အိၣ်တကံကစၢ်ကဟုအီၣ်တၢ်တဘျီကနၤ, တၢ်ဆါန့ၣ် ဖဲမိၢ်ယမ့ၢ်ဟဲက့ၤကၠီနီတဘျီကဲနသုခံဂၤ အကဲဝဲယၤဒီး နသုဖီအီၣ်တၢ်ဝံၣ်ကဲ, ပတမၤန့ၢ်အီၤလၢအဝဲကရီတၢ်လံလိၤ ယပိၢ်နီၢ်ရီလီၤမ့ၢ်ဝဲလၢက, နဖီအီၣ်တၢ်ယဲ နဘၣ်အီယဲနၤ, အိၣ်တကံ, မ့ၢ်တခွဲးခွဲးကိညါ, နီၢ်နီၢ်န့ၣ် ယကဒီးနၤဒံးဒၣ်, နနမၤစဲးလီၤဖိမၢလီၤဘၣ်ယၤလံ တဲဒၣ်ဝၤဝံၤနတအီဝဲတဲဒၣ် ဟုတ်ပြီ အမ့ၢ်တအီဒ်သးခုတဲ, မ့ၢ်ဧါ, တမ့ၢ်ဧါနတၢ်န့ၣ်, ကစၢ်အံၤ ဝဲပဲာ်န့ၢ်နခိၣ်ဝဲတဲဒၣ်, နကနၣ်မၤတၢ်ယဲလဲၣ်, OK OK, မၤဘၣ်ထီၣ်က့ၤလီၤ. နအဲၣ်ခနကစၢ် ဆီတဘ့ၣ်နကအီၣ်မနုၤလဲၣ်နတဲ, အီၣ်မနုၤလဲၣ်တဲသု, တဲမ့ၢ်တဘၣ်, တဲမ့ၢ်တဘၣ်ဒီးဒုးအီၣ်ဘၣ်ဆီခံထိးနီၤ, နနကအီၣ်မနုၤလဲၣ်, အခီၣ်န့ၣ်မ့ၢ်ဧါ, အခီၣ်လိၣ်ဃံန့ၣ်မ့ၢ်ဧါ, ဘၣ်ပအုၣ်လီၤဝဲလံအခီၣ်လိၣ်ဃံ နနကအီၣ်မနုၤလီၤ, ဆီခံဒုနီၤ, သုကအီၣ်ဆီခံဒု သုတဟဲကၠီတဂၤတဘ့ၣ်နသုခံဂၤ, လၢနသုအီၣ်ဝံၣ်ဘၣ်န့ၣ် နသုအီၣ်နီၤ လၢသုဝံၣ်ဘၣ်န့ၣ် ပတီၢ်န့ၣ်တၢ်ခံဂၤအံၤ ဝဲနကွၢ်သုတနီၣ်ထီၣ်သုဂီၢ်ဆံးဂၤယၤ, မိၢ်ပၢ်ဖီအီၣ်တသူလီၤကွၢ်လီၤလၢတသူန့ၣ် နကအီၣ်န့ၣ် ယကအီၣ်န့ၣ်ဒ်ဧါ, တၢ်သၢတ ပှၤပာ်ကဲဝဲလၢအမံၤဒုးအီၣ်ဘၣ်နီတဂၤလၢၤဘၣ်. ဝဲဒုး ဒီလီၤဝံၤလံနီၤ, ကနၣ်, ကဲ ကမၤလီၤလီၤလၢတၢ်ကပီၤတစဲးန့ၣ်, အဲၣ်ဒိးဒိပဒံကွၢ်က့ၤန့ၣ်, ထံဆးမးဘၣ်ကိးဟဲနၤတဘျီ, ဟါ, ကိး ဖီတၢ်သ့ၣ်ကမၣ် တန့ၢ်နီတခွဲးဒီး ဖီတၢ်ကမၣ်အံၤဒံးလီၤ မ့ၢ်န့ၢ်ဘၣ်နီတခွဲးဒုးစ့နဒၣ်န့ၣ်, ခဲခဲအံၤဒုးန့ၣ် ပဘိလီၤသိလံနီၤ, ပဘိလီၤသိလံနကွၢ်အံၤ ယဖိဒိၣ်သၢဂၤလီၤဘဲထဲထဲလဲၤကွၢ်ညါန့ၣ် ပှၤဖီတၢ်န့ၣ်, ကွၢ်လိထီၣ်တမ့ၢ်အီၤ ပမ့ၢ်တသ့ၣ်ညါ ပှၤကဆိကမိၣ်လၢကွၢ်လိထီၣ် မၤလိထီၣ်ပှၤဖီအီၣ်တၢ်မ့ၢ်ဘၣ်, လီၤဘဲကွၢ်လီၤယၤလီၤ မၤဟဲဟဲလံ ဖိသၣ်အီၣ်တဘူၣ်ဘၣ်, နဖီတၢ်ခဲပယီၤတၢ်အီၣ်အသိ, သိ, ကကး, စံကနၤဝဲ, ဒုးကွၢ်စၢ်, ကွၢ်လီၤတၢ်တဂၤတဂၤ ဒုးကွၢ်စၢ်လံ, ပမ့ၢ်တသ့ၣ်ညါ ပှၤကဆိကမိၣ်လၢ ဖီလိထီၣ်တၢ်, ကဲတဘၣ်မ့ၢ်, နမူထီၣ်တက့ၢ်, ကဲလံ ကဲလံ, ကဲလံ, မၤပ့ၢ်ဘၣ်တၢ်ဧၢ, အဲကလၢအီၣ်ဘၣ်နီတဘျီဒီး, အဲကလၢအီၣ်ဘၣ်ဘၣ်, ပှၤကညီအဲကလၢအံၤ, ဟးအီၣ်လၢ, ပှၤကညီဂီၢ်မုၢ်သၣ်ဆူၣ်မးမၤတဂ့ၤ, မိၢ်သၣ်ဆူၣ်ဒ်, နဆိကမိၣ်ပှၤဖီန့ၢ်နဂီၢ်တဂၤလီၤ, နကဲပှၤတမှံၤသ့ၣ်ပှၤဖီန့ၢ်နဂီၢ်တဂၤတမ့ၢ်ယဘၣ်ရၣ်ဧၢ, ကွၢ်လၢနဒံးအံၤ, ပှၤတမှံၤလၢသၢဂၤယဲ, တမ့ၢ်ပှၤမဲာ်တဝီဘၣ်ဒီး, အဝဲ, တဒိၣ်အူဂီၤမ့ၢ်ဘၣ်မၤက့ၤဝံၤ, မၤတဒိၣ်အူတအူဂၤ, နဟဲကၠီယီၤ, နဟဲကၠီနဆိဖဲအိၣ်န့ၣ်, တလးအိၣ်ဒီးဆ့ခဲ, ပှၢ်ဝဲဒ်လီၤအီၣ်မး, အိၣ်ယံၤထီၣ်ဒီး ဟဲကွၢ်လီၤမ့ၢ်ဘိးဘၣ်နီတမံၤဘၣ်, နကွၢ်လီၤဘိးဘိးလီၤဒီးတူလီၤပျၢ်ဝံၤလီၤ, နကၠီလီၤနစုနီတကပၤကဲဧါ, မၤတပၢၤလၢအိၣ်လၢယွၤယဲန့ၣ်, ကဝံၣ်ဃာ်ဃ့နၤလီၤ, ကွၢ်အံၤ, ဆူလီၤအဲ, မၤယဲဒၣ်ဝဲလဲၣ်, ဒ်ဒၣ် မၤဒ်, ဆူလီၤဝံၤလံဧါ, ပကယၤလီၤနီၤ, တူတူဘၣ်ဒီးအယၤသံနၤ, အယၤသံဝဲ, ထံလါ, တၢ်န့ၣ်မနုၤလီၤ, ကွၢ်က့လံအသုရၣ်, နဖၢတဘျီသုဆိကမိၣ်တခါဒီး, စီစီဆိကမိၣ်ဆိမး, အိၣ်လၢဖၢ နဖီတၢ်ခါဒီး, အကၢခးမးဒဲး, မိၢ်စိဟ့ၣ်, အဝဲဖီအံသၣ်စးန့ၣ်ဆိကမိၣ်ဒံးပ့ၢ်ဝဲလဲၣ် ဖီအံသၣ်မ့ၢ်အါဟံၣ်သိ, အဝဲန့ၣ်, နလၢဖီအံသၣ်စးန့ၣ်ဆိကမိၣ်ဒီးနအီၣ်, နဆၢထီၣ်ဝဲသး, နကလၢနၤ, အဲကလၢထးခိၣ်ထံလီၤ, အဲကလၢထးခိၣ်ထံလီၤတကဲလီၤလီၤ နမၤပ့ၢ်လီၤ, ဘိလီၤထံကဲ, ဘိလီၤထံဘၣ်, ဘိလီၤထံတကဲဝဲကဲ, ဘိလီၤတကဲ, အီၣ်ထံသ့သ့, ဘိလီၤထံဘၣ်ဒီးဝဲတမံၤထီၣ်, မ့ၢ်ဧါ, မ့ၢ်မံၤယဲသိးဒၣ်, ဘၣ်ဃ့ၢ်တပျၢ်ဒံး, ဃ့ၢ်တပျၢ်ဒံး, ဟဲလီၤ ဂ့ၤလၢဖဲမိၢ်မရၤကီၢ်လဲၣ်, မရၤကီၢ်လဲၣ် ဟဲလီၤဂ့ၤ, လၢန့ၣ်ဧါ, အိၣ်သံကံကစၢ်မးမးဘျဲၣ်တကဲကဲလဲၣ်, ကပ့ၤခိၣ်လၢ်, ခိၣ်ကျးသၢလၢဖီနံၤသၢ, ဖီနံၤခိၣ်ကျးလၢဖီနံၤခိၣ်ကျး, တပၢၤခိၣ်ကျး ခးဘၢနမူလီၤနီၤ, မ့ၢ်ဧါ, အညၣ်လၢမံၤနမူဂ့ၤဒီးယနၤ, တၢ်နမူစံၣ်တၢ်လၢညၣ်ကျါမး, တၢ်ဆၢကတီၢ်ဖဲပဟၢထီၣ်တသူခါ ပဘၣ်မၤမနုၤလဲၣ်, လၢဘၣ်ဘိတခွဲးဒီး, ဘၣ်မၤအီၣ်မူတိၢ်မ့ၢ်ဧါ, မ့ၢ်ကျ့, ထံမနုၤလဲၣ်, ထံမနုၤလဲၣ်, လၢန့ၣ်ကီၢ်နၤလဲၤဖုးထီၣ်ထံဖဲန့ၣ်ထံလဲၤလဲၤ ခဲဝဲအံၤ ကၠီဒိၣ်ကမၤအီၣ်ဝဲလၢလၢ မူတိၢ်နီတခွးမး, ကစၢ်ဆူအီၣ်လီၤနီၤ မူတိၢ်ဝဲအံၤ, ကစၢ်ဆူအီၣ်လီၤ ကမၤမူတိၢ်တခွးစ့စ့လီၤ, ကဲ ဘူးထီၣ်လံနၤ ဘူးထီၣ်လံ, ဃုပလီၤဘဲဘူးထီၣ်ကအီၣ်ဘၣ်ရၤလံနီၤ, ပနၢမူဃာ်ဃံဒီး ယကနၣ်ဒီး, လၢနီၢ်ကီၢ်ဘ့ၣ်တမ့ၢ်နီၢ်ကီၢ်ဘၣ်ထီဒီး, အမူ, မူနဆူလၢယဲနီၤ, ဘၣ်ဝံၤလၢ, လၢမူကမူၣ်ဒီး, မူဆူလၢ, ဃုပကိၣ်အူထီၣ်လံကွၢ်လီၤမူသၣ်ဂဲၤ, ဆူလီၤန့ၣ်နကွၢ်လၢန့ၣ် ဖီၣ်လၢနစုဝံၤယၤဒၣ်, ဖီၣ်လၢနစုန့ၣ်, ဝါလၢနစုန့ၣ်, မ့ၢ်ဝဲလဲၣ်, အံၤဝံၤလံဧါ, မ့ၢ်န့ၣ်ဘၣ်, နဘၣ်အီၣ်ဝဲ, ဘၣ်ဝဲကအိၣ်ခိးဒၣ်ဒီနံၤလီၤဘဲလံဧါ, လီၤဘဲလံဧါ, အီလီၤဘဲလံနီၤ, ပှၤဖီၣ်တၢ်ယဲၢ်အံၤဧါ, ပှၤဖီၣ်တၢ်ယဲၢ်အံၤဧါ, ပှၤဖီၣ်တၢ်ယဲၢ်နီၤ, ဟါ, ယကနၣ်တကျၢၤတဲမနုၤလဲၣ်, အီ ဘၣ်မုၢ်အဲၣ်ဝၤက ယဖိဒိၣ်တဲဒၣ်ပှၤတဲ ယကနၣ်ဆိတၢ်, လၢလၢအံၤနီၤ လၢလၢအံၤ, ပှၤအိၣ်ခိးတၢ်ဖိအိၣ်ခိးတက့ၢ်ဘၣ်လၢအံၤ မ့ၢ်တဒိဘၣ် video ဘၣ် ဘျၢလီၤဘၣ် ready လံ, ဘျၢလီၤဘၣ် ready လံလၢခံဂၤသၢ, ဘျၢလီၤသၢ ဘျၢလီၤန့ၢ်လံ ဘျၢလီၤန့ၢ်လံ ပှၤပှၤအံၤ ခံဂၤသၢ လီၤဘဲနၤဧၢ, ကရီသးကွၢ်ဂ့ၤ နကွၢ်ဖိသၣ်လဲၤလဲၣ် နကွၢ်လၢဖိသၣ်ကျါလၢတဂၤဟဲဝီလီၤသးလဲၤလိၤ, ဖိသၣ်တဂၤ ဖိသၣ်ပှၤသံတဂၤ, ပကအီၣ်မ့ၤလီၤအံၤ, မ့ၢ်အီၣ်မ့ၤဒ်ယဆိကမိၣ်ကသီၣ်စူၤစါစူၤစါဃးဃ့, ကဲ, ပအီၣ်မ့ၤမနုၤပၢ်လဲၣ် ပကကွၢ်စၢ်ဒ်နီၤအံၤ တၢ်ဒီး, မ့ၢ်တီဧါ, လၢန့ၣ်ကီၢ်ဖံထိ, လၢန့ၣ်ဆီညၣ်နီၤ, ပှၤအံၤ မတၤကအီၣ်ဆီခံထိးလဲၣ်မိၢ်, မ့ၢ်ယပကဆီလီၤ camera တၢၢ်လီၤ ပကအီၣ်လီၤနီၤ, အဝဲဒီး ပကအီၣ်မ့ၤလီၤနီၤ, ဆူလီၤန့ၣ် နလဲၤဆ့ၣ်နီၤခါန့ၣ် နကဆ့ၣ်နီၤကတုၤလၢအဝဲ, မ့ၢ်တပၢဘူးလီၤ, နဆိကဲသၢ ဝါလီၤမ့ၢ်ဘၣ်သၢ, ဘျၢန့ၢ်သၢ ဘျၢန့ၢ် ခီခံဒုတက့ၤသၢ အခီခံဒုအိၣ်ခံခါညါမ့ၢ်ဧါ, အဝဲတခါလဲၤဟံးလီၤ လဲၤဘျၢလၢတပၢန့ၣ်, ပှၤအံၤ သးအီၣ်ဘၣ်စီၤခံဒုအပ့ၢ်ဝဲလဲၣ်, အအိၣ်ခိးတၢ်ဒီနံၤညါဒီး, အီၣ်စီၤခံဒုသၢ, တၢ်အံၤတၢ်, သုမၤယဲန့ၣ်ပ့ၢ်ဝဲလဲၣ် ပှၤကစၢ် ကွၢ်တၢ်မူခဲအံၤဒုး အရေးကြီး ထံၣ်ဘၣ်တၢ်အမျိုးမျိုး, OK နီၤ, ဘျၢနၤခံဒုလံ, အီ နဲနစဲးလီၤ နမဲာ်သၣ်ယဲပ့ၢ်ဘၣ်အၢ ဆီခံဒုကစၢ်စဲးလီၤ မဲာ်သၣ်လၢထး, နံၤအီၣ်ယဲဘျၢနၤလံဒီး ဆူလဲၣ်, ဆူလဲၣ်, ဒိၣ်ပိာ်မုၣ်ဂ့ၤမးဒီး ဟဲဒိၣ်ပိာ်ခွါ sorry, ဒိၣ်ပိာ်ခွါစၢ်နၢ်ဒီး အီၣ်ဘၣ်ဆီခံဒုအလၢဟီၣ်ယဲလဲၣ်, လၢန့ၣ် နကၠီဒိၣ်အီၣ်, နဟီၣ်ပၠး နကၠီဒိၣ်ယဲလၢ နကၠီဒိၣ်အီၣ်မံတလီၤလီၤ, နကၠီဒိၣ်ကအီၣ်ကဒါမူကတိၤတမံၤလီၤန့ၣ်, ဆီခံဒုဟဲလီၤလံ, ဝဲလၢအသူၣ်လၢအသးဒီဒူၣ်မး ဒဲကၠံကၠံအီၤ လၢမဲာ်ထံလီၤ, အဝဲထံလီၤမီဒ့ဖိတၢ် သ့အိၣ်စီၤမဲာ်ထံလီၤယဲတကိး, လၢဂၤဒ်လၢမၤနၢၤဝဲညီဝဲ နၤနာ်က့သ့ၣ်, ကဲ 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 ဘျၢလီၤ ဘျၢလီၤ အီၤလီၤ ကဲစံးလီၤသးလံ, ကဲ ပှၤကွၢ်လၢဖိဒ့ ခဲပကအီၣ်မ့ၤလီၤနီၤ, တၢ်ဆၢကတီၢ်ဖဲ ပအီၣ်မ့ၤန့ၣ် ပှၤဟီတယါသ့ၣ်အိၣ်တနီၤလီၤ, ဆ့ၣ်နီၤထုးတယါသ့ၣ်အိၣ်တနီၤဒ် OK ပကအီၣ်မ့ၤလီၤ, လၢယအံၤ လၢခံမတၤဖျါအၢဖဲ ကွၢ်ဃၣ်မဲာ်သၣ်လၢန့ၣ်, အံၤ ဃၣ်မဲာ်သၣ်ယိၤ နအီၣ်မ့ၤတဂၤညါလၢ နခါခိၣ်သီလံ, OK ကွၢ်တၢ်ဖိသ့ၣ်ဧၢ, ဒုးကွၢ်ကၠိအံၤယါန့ၣ် တၢ်ယါဒီးတဘၣ်, အီၤလီၤနီၤ, ဆၢလီၤ တၢ်ကဲဒီးနဘျၢယလီၤ ကနၣ်မနၤ, ဟုတ်ယၤ ကဲ ပအီၣ်မ့ၤလံနီၤ ဝဲပှၤကွၢ်တၢ်ဖိသ့ၣ်, ပအီၣ်မ့ၤလၢခံမတၤဖျၢၣ် ယဒိဒဲးဘၣ်ဒဲးဘၣ်ဝဲ ယဒိတဘၣ်လၢခု, ပအီၣ်မ့ၤဒီဝါနီၤအံၤ ဒိးန့ၢ်သ့လၢပှၤအီၣ်တၢ်ဂ့ၤခံဂၤလီၤနီၤ, တၢ်ခံဂၤန့ၣ်အီၣ်တၢ်ဂ့ၤဘၣ်န့ၣ် ကွၢ်နီၣ်ဘၣ်, လၢယၤတဂၤမး, ပှၤနဖိလၢကဒုးတုၤဒၣ်တၢ်သံတၢ်လၢကိၢ်ဒီး, ဒုးဝဲ, အလၢလိၣ်ဘျၢလီၤမ့ၢ်ယၤဘၣ် ဒုးဘျၢန့ၢ်ယၤဒီးလိာ်ယီၣ်လၢၤဘၣ်, နကမၤဘၣ်သးလၢပှ့ၤဒူၣ်လၢခိၣ်ဒီး လၢ ဒ်ယဒီးနဖျါဂ့ၤဒံး, မ့ၢ်ယဖျါဂ့ၤဒံးလီၤ, ဒ်ယဒီးပှ့ၤဒူၣ်ကိးအံၤလီၤ. မုၢ်တူၢ်ခါယကွၢ်ယပျံၤ, မုၢ်တူၢ်ခါယကွၢ်ယအီၣ်ဒူၣ်, အီၣ်မုၢ်တၢ်မၤက့ၤ, မ့ၢ်နီၢ်ဒူၣ်တဒၢအီၣ်တၢ် ဘၣ်လီၤဖီဂီၢ်စးဒးမံၤတဘျီဘျီနီၤ, ပှၤစးဒးဖီမ့ၢ်တချုးအါဘၣ်, တၢ်မၤအါဘၣ်, ဒ်ဒီး တၢ်လီၤအီၣ်တဘျီဒီးမီၤလီၤမံၤန့ၣ်လီၤ, နအီၣ်ဘၣ်တၢ်နမူလၢယိၤကီၢ်ကကျီဝဲလံ, မ့ၢ်အီၣ်တဘျီဘျီ, ဝဲဒၣ်လဲၤဖီၣ်န့ၢ်ဝဲ ဝဲပာ်လီၤတၢ်ဃံလီၤခီန့ၣ်ဘၣ်, ယိၤကီၢ်လၢ တၢ်နမူလၢယိၤကီၢ်, ပထံၣ်အီၤဖျိဝံၤလီၤ, နဖီတၢ်ဝံၤဒီးန့ၣ်, တၢ်နၢ်လီၤ, ပှၤစ့မးနၤ ကွၢ်တၢ်ဖိဒ့ သုကွၢ်ဖျါသ့ၣ်ညါ, အဖိမ့ၢ်နဒုးနဒိလီၤ နကွၢ်ဝံၤတၢ်, ပှၤဘါယွၤလၢမုၢ်ဟါတၢ်ခံး မၤတဘၣ်ယွၤလၢၤဘၣ်, တၢ်ခံးယၤလီၤမ့ၢ်ဝံၤဒီး မၤလၢ ယတဘိမၤတၢ်ဘၣ်မံၤဒီး ယဟဲလဲၣ်လီၤ, ယဟဲအိၣ်ကဲလီၤ. အီၣ်တဒံတၢ်လံဒီးလၢဒံတၢ်, ဒံတၢ်, ဟဲဘၣ်အၢဘၣ်လံ, အီၣ်မ့ၢ်တၢ်ဘူၣ်ဘၣ်မ့ၢ်တၢ်, မ့ၢ်တၢ်, ဖၢ မၤန့ၢ်မ့ၢ်တဘၣ်ကၠီလၢန့ၣ်ဒီး, ကၠီမ့ၢ်တဘၣ်, ကဲ, တဒၣ်လီၤ နမုၢ်တဆူၣ်ဘၣ်, နမုၢ်ကဘၣ်လၢ မ့ၢ်တၢ်တဘၣ်ဂီၢ်ဃီလံ, အဝဲဒုးအီၣ်ဒုးသီ, ယတၢ်ဃီဝဲယမူဒိၣ်အပှၤအံၤ နကမၣ်န့ၣ်, မၤကရီ မၤကရီ လီၤန့ၣ်, မၤကရီလီၤဝဲ, လီၤဝဲဒၣ်လီၤက့ၤဝဲ, လီၤယတၢ်ထွဲဝဲဒၣ်, မုၢ်တူၢ်မုၢ်လီၤယတၢ်ဘၣ်ထွဲဒံးဒီး မ့ၢ်ဂၤနမုၢ်မၤတပှၢ်, ခီထဲနမုၢ်နသး, တဘုသီၣ်ကၢ် တဘုသီၣ်ကၢ်ဂ့ၤလံကၢ်, ဘၣ်ဒီးအဝဲ, အဝဲယီၤတၢ်ဒီးထံတဘၣ်ဂီၢ်ယွၤ, ပကဲဝဲကီၢ်တၢ်ဖိသ့ၣ်ဝံၣ်မးနီၤ, ဒုးအိၣ်ဆိးလၢယဲ ဒုးကွၢ်မ့ၢ်စ့ကဘံယဲန့ၣ်, ဒိၣ်ဘိလီၤက့ၤ, တၢ်သၢဒုးအီၣ်တၢ်လီၤတံၢ်စ့ၢ်, လဲၤဖုဝဲယမိၢ်ဒၣ်လံ မိၢ်သၣ်ဟဲ, မိၢ်သၣ်ဟဲမၤဝံၣ်လီၤ, ဆီကံဒုးဘိတန့ၢ်လီၤ, မၤဟဲတလၢ, အီၣ်ဘဲဘဲနီၤ, ဒိ video ဒုးမ့ၢ်တၢ်သၢန့ၣ် အီၣ်မ့ၢ်, အီၣ်ဖိမ့ၢ်လဲၤယဲဒုးသၢ, တၢ်သၢ, ဝံၤဧါ, ဝံၤဧါလၢ, မူတိၢ်ဟဲန့ၣ်ဖဲလီၤ ယတၢ်ကၢ, အီၣ်ယတၢ်, တဘၣ်ဒီးအီၣ်မူတိၢ်လီၤ, ယတၢ်လီၤဖုးလီၤထီၣ်ဝဲ, ယတၢ်တိၢ်, ယတၢ်တိၢ်န့ၣ်မူတိၢ်လီၤ. လၢတဒူဘၢၣ်န့ၣ် ဆ့ၣ်လၢဒၣ်, အမုၢ်တဘၢၣ်ဆ့ၣ်တကလုာ်ဘျီ, လၢခွဲးဒံးတဘျီပူၤ, အခွဲးသဲဘျီ, တပျၢ်လံ အီၣ်ဝဲထိၣ်လီၤ. မုၢ်တၢ်ဟဲယတဲအီၤလီၤ, အီၣ်လၢတၢ်ဒိး ဘၣ်အီၣ်လၢတၢ်ဒိး, အီၣ်လၢတၢ်ဒ်, နီၢ်မူဒိၣ်တထံၣ်ယၤ, ပှၤဘၣ်မနုၤ, တၢ်လၢမၤအီၣ် အီၣ်ဒုးဖဲတၢ်ဟဲလီၤ, အီၣ်ဒုးတၢ် အိၣ်လၢကျိန့ၣ် ပမၤလၢဘျီဘျီမး အသူဖိ တၢ်မုၢ်သီဘၣ်ဘၣ်မုၢ်ကျိ အီၣ်တၢ်တသ့ အထံအီၣ်ဘီၣ်ကွံ အဖီဘျီဘျီ တၢ်မုၢ်အီၣ်ဘၣ် မုၢ်လီၤမုၢ်ဘၣ် မုၢ်အီၣ်လၢသူၣ်တၢ်တၢ်ပှၢ် သူၣ်တၢ်လၢ ပလီၢ်မုၢ်တၢ်ပှၢ် သူၣ်တၢ်န့ၣ်အီၣ်ဝံၤမးနီၤ ခွါဘၣ်န့ၣ် သူၣ်တၢ်န့ၣ်အီၣ် တၢ်န့ၣ်မ့ၢ်ဘၣ်ဟဲ ဒ်ထံ သးပှ့ၤန့ၣ် တၢ်ဒီးနီၤနီၤ မၤမူဒါပှဲၤဘၣ်လီၤ မူဒါဖဲထံနီၤ ယၤလၢယမ့ၢ်အဂ့ၢ်လီၤကၢ်အံၤ တၢ်ဘၣ်န့ၣ် တၢ်ကွၢ်ထီၣ်န့ၣ်ဝဲဒၣ် အံၤတၢ်ဖံးန့ၣ် ဘၣ်အံၤကဆၢ ဖံးန့ၣ်ဒိလၢကယၤ ကဆီန့ၣ် အိၣ်ဆၢညါမ့ၢ်လၢ အိၣ်ဆၢညါမ့ၢ်လၢ အမ့ၢ်လၢပဃိ တဘံဘီလၢ အီၣ်တၢ်ကဲ တၢ်န့ၣ် တဘီအီၣ်ဆီခံလုၢ်ပဲာ်အါဒီး န တဟဲလီၤကိၢ်မုၢ်ဘၣ်ဒီး နအီၣ်ဟဲဘၣ်နီၤ မၤန့ၣ် နချီဘူၣ်တဘျီ မ့ၢ်ဖိခံဂၤန့ၣ် အီၣ်မ့ၤလၢ အဝံၤဒီးကၠီခံဂၤန့ၣ် အီၣ်မ့ၤလၢလီၤ. မုၢ်တၢ်ခါအီၣ် မုၢ်တၢ်ယီၤ မုၢ်တၢ်ခါ အီၣ်မုၢ်တၢ်ခါ နပူၤပူၤ ယၤဒၣ်မၤမုၢ်တၢ်လၢန့ၣ်ခါန့ၣ် အီၣ် ဆူၣ်တ့ၢ်ပှၤ အီၣ် တနၢမူ အနၢမူအဂ့ၢ် အစ့လၢပှၤစၢ်မူနီၤ ဘၣ်ပိာ်အီၤမတၤဟီ မ့ၢ်နံၣ်ထံကပူၤထီၣ်တၢ်ဒ်န့ၣ် တနံၣ်ထံမၤယီၤ တနံၣ်ထံဒံးဘၣ် လၢတလါ တၢ်မူထီၣ်ဘၣ်ဘူးလဲၣ် ပကွၢ်တၢ်ဘူး တၢ်မူလဲၤတနံၤကါတနံၤကါ အီၣ်ဒူမ့ၢ်လီၤယီၤက့ၤလီၤ ဘၣ်ဝဲယဲ ခံနံၤတကါ ခံနံၤတကါ ထီၣ်ဘီနံၤဒီး ပှၤမၤတဘၣ်တၢ်မူ တနံၤတကါ ထီၣ်တနံၤဝဲ တၢ်ခုတၢ်ဒါတအိၣ်ယံၤဝဲ ဘၣ်ဘၣ် ပှၤဖိ ပှၤဖိက့ၤလၢတၢ်လီၢ်ခံ ပှၤဖိက့ၤတီတီတၢ်မဲာ်ညါ မ့ၢ်တယပာ်လၢနၤ ခးကျိကမၣ်အံၤ ခးကျိဒီးဝဲတဘၣ်ထိၣ်ဘၣ် ဘၣ်ထိၣ်ခံမဲာ်အီၤ အကထီဒါ ဘိၣ်လီၤဘၣ်ဆီတၢ်ကထီန့ၣ် လံဆီညါလိၣ် တၢ်ပံယၤဝဲ တဲတဲတၢ်ဘျီ ပအီၣ်မ့ၤ ပလူကွဲပျဲလၢခဲနီၤ, ပအီၣ်မ့ၤအလီၢ်ခံသၢသၢန့ၣ် ဘၣ်သ့ဒၣ်လၢပျီနီၤ, ပသ့တကဲဘၣ်, ပတူၢ်စိန့ၣ်လီၤ မူကသးဟီသံတလီၢ်ခီလီၤ တူၢ်စိသးထး, ပတီၢ်ခံဂၤလီၤ, ဝံယၤမ့ၢ် Happy birthday နီၤ, အီၣ်ဆီညါက့လံ, လိၣ်အီၣ်ခိၣ်လီၤ, နအိၣ်ဖျဲၣ်မုၢ်နံၤ, နအိၣ်ဖျဲၣ်မုၢ်နံၤ ပှၤမၤနၤက့လၢနဟံၣ်န့ၣ်လီၤ အီၣ်ဆီညါလၢက့မး, တတဲလီၤန့ၣ်, တဲဝဲလီၤဒုးကျၢၤဘၣ်, အိၣ်တကံယါလဲၤလိၤနၤ bye bye လံဧါ, bye bye လၢဆူၣ်လီၤလံ, အမံထံဆဲး, ပကွၢ်လီၤဖိလံ, အခါဒုးပအီၣ်မ့ၤဝံၤလံမးနီၤ, ကဒီးဖှဲးပအီၣ်မ့ၤဝံၤလံ, ပအီၣ်မ့ၤဝံၤလီၤ ပှၤတဖၣ်အံၤကက့ၤထီၣ်လၢအဒူသဝီဒီး ဘၣ်က့ၤတၢ်ဆၢကတီၢ်အိၣ်တနၣ်ရံၣ်ညါ, အနၢ်ဘၣ်ဖးဒိၣ် မ့ၢ်ယလီၤဒုးဒီး ပတၢ်အိၣ်မူတခါဒုး ပကပတုာ်ဖဲလီၤမးနီၤ, ပကွၢ်တၢ်အိၣ်မူလၢကတၢၢ်တဖၣ်န့ၣ်မးနီၤ စံးဘျုးဘၣ်ဖးဒိၣ်နၤ, ပိာ်ရၣ်ဝဲဆဲး, လၢလိၣ်ဘၣ်န့ၢ်ဘၣ်ဒီး ပကွၢ်လၢကတၢၢ်ဘၣ်န့ၣ် လၢတကတၢၢ်ဘၣ်န့ၣ်, မံၤထၢၣ်ဟးလိာ်ကွဲယီၢ်ဘၣ်ဒၣ်ဝဲပှၤအံၤ, OK တၢ်ဘျုးဖးဒိၣ်, bye bye.